မံၤလၢအဂ့ၤကဒီးတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ ဘၣ်ဃ့ဝံသးစူၤစဲးပှၢ်တဘျုးတမီၤ ဝံသိဟၢတၢ်တဖၣ်ဒုး ယကကြံးနၢ်ကၠိညီဖဲတစဲးဖိနီၤ, အီၣ်ဒီးညါသူးလၣ်တခါဃီ ပှၤစုၣ်ဝဲဒၣ်ဒီးညါသူးထံဆၢခါန့ၣ် ကၠိဝဲနၤဧၢ ဒီပုၢ်ဝဲၢ် အိၣ်ဒီးတၢ်ကစီၣ်တခါပာ်လီၤဝဲတနၣ်ရံၣ်အပူၤကွံာ်န့ၣ်လီၤနီၤ, လၢ ASEAN News နီၤ, ပာ်ဖျါထီၣ်ဝဲဒၣ်လၢပယီၤသုးအတၢ်အၢတၢ်သီကဒီးလံနၤတၢ်န့ၣ် အခိၣ်တီန့ၣ်တဲဝဲဒၣ်ကအံၤ, ပယီၤအသုး မၢဆူၣ်ဝဲပှၤသဝီဖိသုးလီၢ်သုးကျဲအဂၤ 6000, ပမ့ၢ်တဲလိၤလိၤန့ၣ် နီၢ်ဟးထီၣ်ကွံာ်ဝဲဒၣ် ပှၤသဝီဖိအဂၤ 6000 လၢအဒၢးလၢအလီၢ်လၢအစံၣ်လၢအနးလၢအတၢ်အိၣ်တၢ်ဆိးအလီၢ် ခဲလၢာ်ခဲဆ့လီၤ. တၢ်ကစီၣ်န့ၣ်ကွဲးဝဲဒ်လဲၣ်နီၤ တဲဝဲဒၣ် ပယီၤသုးပာ်ဖှိၣ်ထီၣ်လီၤအသးဒီးသုး မုၢ်သးမၤကလီသ့ၣ်တဖၣ် ပယီၤလၢအအဲၣ်ဘၣ်ပဒိၣ်ဒံးသ့ၣ်တဖၣ်န့ၣ်နီၤ အဝဲပာ်ဖှိၣ်ထီၣ်လီၤသး ယုၢ်ဝဲမံၤလၢ PNO နီၤ PNO ပအိၣ်တနီၤန့ၣ်နီၤ အဝဲဒၣ်တဲဝဲဒၣ်ပာ်ဖှိၣ်ထီၣ်လီၤသးမၤသကိးတၢ်ဒီးလုၢ်သ့ၣ်ခါပတာ်ဝဲဒၣ်ဟီၣ်ခိၣ်ဖိဂ့ၢ်ဝီခွဲးယာ် ဒီးဟ့ၣ်လီၤဝဲတၢ်ကလုၢ်န့ၣ် တဲတဲဖျုဖျု လၢတၢ်လီၢ် လၢပအိၣ်အိၣ်တၢ်လီၢ် ပအိၣ်အသုးအိၣ်တၢ်လီၢ် ဒီးပအိၣ်အသဝီဖိအိၣ်တၢ်လီၢ် ဒီးထါယၤယိၤဒိၣ်သ့ၣ်တဖၣ်နီၤ တဲဝဲဒၣ်နီၤ လၢရထၣ်န့ၣ် လၢမုၢ်ထီၣ်တခီပၤ ဒီးလွဲၢ်ကီၢ် လၢဘူးဒီးကရ့ၣ်နံၤသ့ၣ်တဖၣ်န့ၣ် အဂၤ 6000 ညါ ဘၣ်ဟးထီၣ်ကွံာ်လၢအဟံၣ်အဃီတၢ်အိၣ်တၢ်ဆိးလီၢ် အဝဲဒၣ်န့ၣ် တၢ်ကစီၣ် ASEAN News ကွဲးဝဲဒၣ်ဒ်န့ၣ်မး အသီ 10 နီၤ တနံၤညါလီၤ 2025 ပှၤသုးခိၣ်တဂၤအမံၤလၢ ဖၣ်အ့းတူရ့ ဖၣ်အ့းတူရ့ နီၤ အဝဲဒၣ်န့ၣ်မ့ၢ်ဝဲဒၣ် သုးခိၣ်ဖးဒိၣ်လၢပအိၣ်တကပၤ PNLA ဒီး PNLO အဝဲပာ်ဖျါထီၣ်ဝဲဒၣ်ပယီၤသုးန့ၣ် သူအီၣ်ဝဲဒၣ်တၢ်စိတၢ်ကမီၤဒီးတၢ်စုတၢ်ကဝဲၤ ဃုဝဲဒၣ်ဒီးပှၤလၢအမၤသကိးတၢ်ဒီးသ့ၣ်တဖၣ် ပယီၤအသုးပာ်ဖှိၣ်သ့ၣ်တဖၣ် PNO န့ၣ် ဒီးမၢဆူၣ်ဝဲ ပှၤပအိၣ်ဖိသ့ၣ်တဖၣ်ဒီး ယိၤဒိၣ်ထါယဲၢ်သ့ၣ်တဖၣ် အဂၤ 6000 ဟးထီၣ်ကွံာ်လၢတၢ်အိၣ်တၢ်ဆိးလီၢ် တဘၣ်အိၣ်လၢၤဘၣ်. သဝီခဲလၢာ်ခဲဆ့န့ၣ် စှၤကတၢၢ်ဃုဖျၢၣ် နာ်က့ယဖးတလိၤထးခိၣ်ဘၣ် ဝံသးစူၤယတဖးညီဘၣ်နီၤ. ခဲလၢာ်န့ၣ် ဃုသဝီဒီးသဝီလၢအဂုၤအဂၤအိၣ်ဘူးဖဲန့ၣ်သ့ၣ်တဖၣ် တဲဝဲဒၣ် အဝဲဟဲတီန့ၢ်ဝဲလၢကါဖးဒိၣ်န့ၣ် နီထီၣ်ဝဲပှၤသဝီဖိလၢကါပူၤန့ၣ် ဒီးလဲၤတီဝဲဒၣ် လဲၤပာ်လီၤဝဲဒၣ်လၢတၢ်လီၢ်ကိးဝဲဖၠါ ကီၢ်မူဖုၣ် ကီၢ်မူဖုၣ် အဝဲဒၣ်န့ၣ်လၢကၠီၣ်တဲၣ်ကျိာ်တဲဝဲဒၣ်ဒီးမ့ၢ်လၢ အဝဲဒၣ် လၢတၢ်လီၢ်တၢ်ကျဲန့ၣ် လၢကီၢ်ရ့ၣ်န့ၣ် စံစဲး စံစဲး ဒီးဟ့ၣ်လီၤဝဲတၢ်ကလုၢ်တဲတဲဖျုဖျုလၢကဘၣ်ဟးထီၣ်ကွံာ်လၢအဟံၣ်အဃီအဒၢးအလီၢ်ဖဲ လါထီၣ် 15 သီ တလါညါအံၤလီၤ. လါကၠူၤအံၤလီၤ 15 သီ ပှၤသဝီဖိအိၣ်တန့ၢ်လၢၤဘၣ် မ့ၢ်အိၣ်န့ၣ် ဒီးတကးဒံးဘၣ်ဝဲဟးကွၢ်တၢ်ဟးဒွဲၣ်ကွံာ်ပှၤဒၢး ခးဟးဂီၤပှၤတၢ်ဒီးကျိဖးဒိၣ် ဒီးဟံၣ်လၢအဂ့ၤဂ့ၤသ့ၣ်တဖၣ်န့ၣ် ဒွဲၣ်အူကွံာ်ပှၤတၢ် တမၢပှၤအိၣ်လၢၤလၢသဝီတဖျၢၣ်န့ၣ်အပူၤလၢၤဘၣ်နီၤ. ဒီးသုးခိၣ် ဘၣ်ဃးလၢပအိၣ်အသုးခိၣ်ဖးဒိၣ်ဒီး PNLO နီၤ ပှၤခံဖုန့ၣ် ဝဲဖီၣ်လီၤစု အဃိသတးန့ၣ် တဲဝဲဒၣ် အဝဲဒၣ်န့ၣ် မၤတၢ်စုဆူၣ်ခီၣ်တကး ဒီးလုၢ်သ့ၣ်ခါပတာ်ဝဲ ပှၤဂ့ၢ်ဝီခွဲးယာ်ဖျါဝဲဒၣ်စဲးစဲးန့ၣ်လီၤ. တီထီၣ်ဝဲမ့ၢ်တလဲၤဘၣ် မၤဒၢၣ်မၤလီၤဝဲဒၣ် ပှၤဝံပှၤကၠီၣ်တၢ်တသ့တဘၣ်တချုးတဒါဘၣ် ဒီးတလိၣ်ဘၣ် မၢဝဲထီၣ်အကါပူၤန့ၣ် နီၢ်စံၣ်မူသူဖးထီဝဲဒၣ်နီၤ. သနာ်က့ဟ့ၣ်ဝဲတၢ်ဆၢကတီၢ်လၢကကတီၤဝံတၢ်ဖိတၢ်လံၤလၢအလိၣ်ဒိၣ်လၢကဘၣ်ကၠီၤသ့ၣ်တဖၣ် အဃိသတးန့ၣ် သုးခိၣ်ဖးဒိၣ်တဂၤတဲဝဲဒၣ် ပှၤသဝီဖိသ့ၣ်တဖၣ်အတၢ်အီၣ်တအိၣ်ဝဲဘၣ်, ဒီးတသူၣ်အီၣ်ဘၣ်ဘုဘၣ်, တသူၣ်အီၣ်ဘၣ်တၢ်ဘၣ်, ဒီးတဘုၣ်အီၣ်ဘၣ်အဆၣ်ဖိကီၢ်ဖိဘၣ်, အလီၤဖးဝဲဒၣ်အစံၣ်အနးဒီးအတၢ်အိၣ်တၢ်ဆိးလီၤ. ဒီးဆၣ်ဖိကီၢ်ဖိလၢအအိၣ်လီၤတဲာ်က့ၤသ့ၣ်တဖၣ်န့ၣ် လီၤတံၢ်လီၤ ပယီၤအသုးဒီးသုးပာ်ဖှိၣ်န့ၣ် ကပာ်ကဲက့ၤဝဲဒၣ်လၢအတၢ်အီၣ်တၢ်အီဖဲဟဲဆီလီၤသးဖဲသဝီတဖျၢၣ်န့ၣ်အပူၤလီၤ. ထိးဧါ မ့ၢ်မဲာ်တဲးလဲးဧါ မ့ၢ်ကျီၢ်ဧါ ဝဲဒၣ်န့ၣ် အီၣ်ကးကးယၤ အီၣ်တလၢာ်ဘၣ်ဃီ, ဒီးကအီၣ်ဒီးဆါဝဲဒၣ်, ပှၤကလဲၤကၠီၣ်ပှၤတၢ်သ့ၣ်တဖၣ်န့ၣ် တအဲၣ်ဝဲဘၣ်, ပှၤကမူၤထီၣ် ပှၤကလဲၤဟးလၢခီၣ်န့ၣ်, ပှၤကနီၣ်ထီၣ်ဒီးပှၤကျီၢ်ဖိပနၢ်ဖိ ပှၤမဲာ်တဲးလဲးဖိန့ၣ် တန့ၢ်ဘၣ်, အတအဲၣ်ဝဲဘၣ်, ဒီးအဝဲမၢဝဲဟးထီၣ်လၢစုယါခီန့ၣ် ကၠီၣ်တၢ်လၢ ဟ့ၣ်တၢ်ဒိသး ဘုဘ့ၣ်ဘုသးချီၣ်မံဒါ ယၣ်ဆ့ကူဆ့ကၤဒုးအဲၣ်ဝဲ အဝဲဒၣ်န့ၣ်မ့ၢ်ဝဲဒၣ် လီၣ်ဖျါထီၣ်က့ၤဝဲအတၢ်အၢတၢ်သီဖးဒိၣ်တခါနီၤ, သုးခိၣ်ဖးဒိၣ်တဂၤစံးဝဲဒၣ်ဒ်န့ၣ်, ဘၣ်မတၤဒုလဲၣ်နီၤ, တၢ်သံကွၢ်အိၣ်ထီၣ်ဝဲဒၣ် သုးခိၣ်တဂၤန့ၣ် တဲဝဲဒၣ် ပတၢ်လီၢ်န့ၣ် ပသုးန့ၣ် ဖီၣ်လီၤစုဒီးကရ့ၣ်နံၤ ပဒုးသကိးပယီၤ လၢအဆှၢထီၣ်ဝဲသ့ၣ်တဖၣ် ပဖီၣ်လီၤစုပမၤသီၣ်တဲာ်ဝဲအဂံၢ်ဖံးတၢ်ကျဲတီၤလိၤန့ၣ်, အဝဲဒၣ်န့ၣ် မၤဟးဂီၤဝဲဒၣ် ပဒူပသဝီဒ်သိးလၢ ကဟဲဆီလီၤဝဲဖဲအံၤ မ့ၢ်ဒ်သိးလၢကပိာ်ဃီၤဝဲတိၤ ကလဲၤဃီၤဒုးဝဲဒၣ်ကရ့ၣ်နံၤန့ၣ်လီၤ. ပှၤဝဲဒၣ်သုးခိၣ်တဂၤစံးဝဲဒၣ်ဒ်န့ၣ်, အဝဲဒၣ်န့ၣ်မ့ၢ်အတၢ်ကူၣ် ဒ်သိးလၢကလဲၤဝဲဒၣ်လၢကရ့ၣ်နံၤလၢလီကီၢ်န့ၣ် ဘၣ်မတၤဒ်လဲၣ် ပှၤတပျဲၤဝဲဒၣ်အသုးဖဲန့ၣ်န့ၣ် သံတပူညါ, ဒီးအစခါဖးဒိၣ်ဖးဒိၣ်န့ၣ်လီၤဝဲဒၣ်, အဃိသတးန့ၣ် ကမ့ၢ်တၢ်သးတမုာ်ဘၣ်ဒီး ကမ့ၢ်တၢ်သးတမုာ်ဘၣ်န့ၣ်မ့ၢ်လံနီၤ, နထံဖိကီၢ်ဖိတအဲၣ်နၤဘၣ်လံ, ပှၤတထံၣ်လၢနဂ့ၤဘၣ်လံ, နမၤအါထီၣ်ဒီးနတၢ်အၢတၢ်သီအါထီၣ်အါထီၣ်, တၢ်န့ၣ်ဘၣ်ဒီးအဟဲဝံန့ၢ်ဝဲနၤ ဒီပုၢ်ဝဲၢ်သ့ၣ်, ဘၣ်ဃးလၢမ့ၢ် online န့ၣ် ကဟဲဝံန့ၢ်ဝဲတၢ်ဒဲးဘးအချံတခါအံၤ, မ့ၢ်ဒ်သိးလၢအကသံဝဲဒၣ်န့ၣ် အမုၢ်နံၤတတုၤဒံးဘၣ် အသံဝဲတသ့ဒံးဘၣ်, အခီပညီတၢ်ဒဲးဘးန့ၣ် ကဘၣ်မၤဝဲဒၣ်လၢတီၢ်ယုၢ်ကလါအိၣ်လၢခိၣ်လၢတုၤလၢဃၢ ပျိတကူးမးန့ၣ် အဝဲသံဝဲကသ့, ကလဲၤတၢ်ဒ်န့ၣ်, အဝဲဒၣ်န့ၣ် မ့ၢ်ပယီၤတၢ်အၢတၢ်သီဒီး မ့ၢ်ကီၢ်ခိၣ်မ့ၢ် online လၢအအၢသီတဂၤ အတၢ်ဒဲးဘးလၢအမၤအါထီၣ်ဝဲကွ့ၢ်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 န့ၣ်လီၤ. သနာ်က့ဟဲထီၣ်တခီ ကရ့ၣ်နံၤ, ကရ့ၣ်နံၤသုးက့ယဲၢ်အိၣ်ဒံး, ကညီတၢ်ထူၣ်ဖျဲးသုးမုၢ်ဒိၣ်အိၣ်ခိးနကျဲဒံး ကိးတဂ့ၤ, နမ့ၢ်ဘၣ်သးက့ၤလၢတၢ်သံဒိၣ်အိၣ်ဒီး ပှၤအိၣ်ခိးနကျဲဒၣ်သးလီၤ. ပှၤကနၣ်ဖးဖးဘၣ်ဒိသး ဘၣ်ဒိသူၣ်ဘၣ်ဒိသးဒိၣ်မး ပယီၤတၢ်မၤတခါအံၤနီၤ. အဃိန့ၣ် တၢ်အံၤခးကျိသ့ကဲ တထီၣ်ဘၣ်တၢ်မၤလိဘၣ်ဃီ မ့ၢ်ကျိဒုးခးဘျၢကဲ ကနၣ်ကနၣ်ယဲလၢသးပှံထီၣ်သးအ့န့ထီၣ်ဒိၣ်မးနၤတၢ်မၤအံၤ, နအၢနသီဒီး နအၢတမီၢ်န့ၣ်ဒီးဘၣ်ဝဲ နအၢထီၣ်ရုရုကိးမုၢ်နံၤဒဲးဘျီ နမၤယါလီၤ. ကညီတၢ်ထူၣ်ဖျဲးသုးမုၢ်ဒိၣ်သ့ၣ်ဧၢ, သုဖီၣ်ပယီၤမ့ၢ်န့ၣ် မ့ၢ်ဟ့ၣ်လီၤက့ၤ တၢ်စုတၢ်ကဝဲၤလၢသုပူၤနာ် စုပူၤနာ်က့ လုၢ်မူနီတဂၤတဂ့ၤ, ပျဲၢ်ပူၤတဂ့ၤ, ပယီၤန့ၣ်အသးပယီၤလီၤ. ပှၤလၢအအိၣ်ဒီးပဒိၣ်သ့ၣ်တဖၣ်န့ၣ် အိၣ်ဒီးမ့ၢ် online သ့ၣ်တဖၣ်န့ၣ် နဘီၣ်တလိၤဘၣ်, က့ၣ်န့ၣ်က့ၤလီၤပှၤတဒူၣ်န့ၣ်, ပှၤတဲတဲကိၢ်လူၤထီၣ်. OK နီၤ, အဝဲမ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိတခါဒီး လၢ ဟးထီၣ်လၢ ပအိၣ်အသုးတကပၤနီၤ ဘၣ်ထွဲဘၣ်ဃးဒီးကရ့ၣ်နံၤစ့ၢ်ကီး ဒီးနၤဝဲန့ၣ် ဖိဒံဖိသၣ်ဘၣ်ထီၣ်ကၠိထီၣ်ကီၢ် အိၣ်ဒီးပှၤဆူးက့ဆါဘီ ဒီးမၢပှၤဟးထီၣ်ကွံာ်ယါန့ၣ်, အဃိသတးန့ၣ် ပ အိၣ်က့ၤပဆၢမုၢ်လၢ် မၤလၢတၢ်ထံတၢ်တီလၢအတီအလိၤအသူအပူၤသ့ၣ်တဖၣ်, တၢ်ထံတၢ်တီအယွၤကအံးလီၤကွၢ်လီၤက့ၤဝဲ ပှၤအဂၤ 6000 လၢအဘၣ်တၢ်နီၢ်စံၣ်ထီၣ်ကွံာ်လၢအဟံၣ်အဃီကမၤဝဲဒ်လဲၣ် ကအီၣ်ဝဲဒ်လဲၣ်. ဒီးတၢ်မၤစၢၤန့ၣ်မ့ၢ်အလီၤကတုၤဧါ အတညီဘၣ်, လီၤတတုၤဘၣ်. တၢ်မၤစၢၤလၢကလဲၤမၤစၢၤပှၤဃ့ၢ်မှံဟးဖျိးသ့ၣ်တဖၣ်န့ၣ် တၢ်န့ၣ်တလီၤဆီဒီးဃ့ၢ်မှံဟးဖျိးဘၣ်. နတအိၣ်ဘၣ်လၢၤလၢနဒၢးနလီၢ်ဧါ, နဘုဘ့ၣ်ဘုသးမ့ၢ်လၢာ်နကလဲၤဃုအီၣ်လၢလဲၣ်. ပတဲလိၤလိၤ လီသံမၤသံဝဲဒၣ် ပှၤကမျၢၢ်ဖိအဂၤ 6000 တကမၣ်ဘၣ်. လီသံဝဲဒၣ်ပှၤကမျၢၢ်ဖိအဂၤ 6000, ကတဲမးဒ်န့ၣ်, အၢတဲာ်ကီၢ် အၢဒၣ်တၢ်သ့တုၤဖဲန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ယွၤကဟုကယာ်ပပှၤကလုာ်သ့ၣ်တဖၣ်, ယွၤလၢအဒိၣ်အထီတဂၤ စိကမီၤဒိၣ်တဂၤ ကအံးလီၤကွၢ်ထွဲက့ၤ ပှၤလၢအဘၣ်တၢ်ဆီၣ်တံၢ်မၤနၢၤသ့ၣ်တဖၣ် ကပူၤဖျဲးဝဲ မ့ၢ် online အတၢ်စိတၢ်ကမီၤ ဒီးအသုးသ့ၣ်တဖၣ်ကလီၤပှီၢ်ကွံာ်ဝဲဒၣ်လၢချ့တဘိ, ကသံထီၣ်ဆှိၣ်ဒၣ်ဝဲလၢကျဲမုၢ်ပူၤလၢချ့တဘိ, ကဟးဂူာ်ဟးဂီၤဘၣ်တၢ်ဒွဲၣ်အူ ဘၣ်တၢ်မၤသံမၤဝီဒၣ်ဝဲလၢ အချ့တဘိ, ဘၣ်ကၠီၣ်တဲၣ်ကီးဝဲ ဘၣ်စးဖျဲၣ်န့ၢ်အီၤယၤန့ၣ် ဘၣ်ဆိၣ်န့ၢ်အီၤယၤန့ၣ်, အဃိသတးန့ၣ် တၢ်အကျဲတလိၤနီတစဲးဒီး, နအိၣ်ဒီးနထံနကီၢ်နလဲၤ ဟဲအိၣ်ဖှိၣ်လၢယိၤကီၢ်နဆဲးနသးဃံဃံလၤလၤ ပှၤဘၣ်လဲၤအိၣ်န့ၢ်နၤ ပှၤအိၣ်ဒီး bodyguard ဟး ဒီးပလံၤကါပၢၤကီၢ်ကါပှၤထ့နၤကကနၤနၤ, နအၢတဲာ်ကီၢ်ယၤ နတူၢ်လိာ်က့မၤမနုၤလဲၣ် ကီၢ်ကၠီၣ်တဲၣ်, တမ့ၢ်တၢ်ဂ့ၤနီတစဲးဘၣ်. အဝဲန့ၣ်ဒုး ယဆိကမိၣ်ပှၤမၤသံ မ့ၢ် online မ့ၢ်ချုးတဂၤဒုး အဝဲန့ၣ်ဒုး ခိၣ်ဖးလါစီၤဒုးကအိၣ်တပူၤ, လၢထံပူၤကီၢ်ပူၤ ကဟ့ၣ်မၤစၢၤတပူၤ, ကအိၣ် ပှၤဖီၣ်မဲာ်ချုးနာ်က့ အိၣ်က့ၤလၢအဘူးတံၢ်သုးညိဒုး ပှၤကသးခုထီၣ်ဖးဒိၣ်, မ့ၢ်နၢ်ဟူတၢ်ကစီၣ်လၢမ့ၢ်အီၤလဲၤဒါနၢ်လံဒုး အဝဲန့ၣ်ဒုး ပှၤကတဝ့ၢ်ပှၤကဝဲနုာ်လီၤ လၢ နေပြည်တော် လၢချ့တဘိလီၤနီၤ. ပှၤတၢ်တခါအံၤလီၤဘၣ်သးတမုာ်ဘၣ်ဃးလီၤ ဒီပုၢ်ဝဲၢ်သ့ၣ်နီၤ, အိၣ်ဆူၣ်အိၣ်ချ့လဲၤထီၣ်